နံၤလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ် လါကၠူၤလဲၣ် 31 သီလံနီၤ, 2020 မ့ၢ်ဝဲဒၣ်အဝဲန့ၣ် လါကၠူၤလဲၣ်အကတၢၢ်တနံၤမ့ၢ်နီၤ, လါကၠူၤလဲၣ်ကလၢာ်လီၤမ့ၢ်နီၤ, လါ August ကထီၣ်လီၤနီၤ. ဒီးတနံၤညါအံၤန့ၣ်နီၤ, ခဲအံၤသုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်အရ့ဒိၣ်လၢယကတဲပျါသုခဲအံၤန့ၣ်နီၤ, ဘၣ်ဃးဝဲဒၣ်လၢ အမဲရကၤပဒိၣ်နီၤ, အမဲရကၤပဒိၣ်န့ၣ်နီၤ, ကမၤအါထီၣ်ဝဲဒၣ် ပှၤတီထီၣ်ဝဲဒၣ် citizenship အဘူးအလဲမ့ၢ်နီၤ, ကမၤအါထီၣ်ဝဲယဲၢ်ပီၢ်ညါနီၤ. အဃိသတးန့ၣ် လၢအပူၤကွံာ်န့ၣ် အိၣ်ပာ်စၢၤဆံးအါလဲၣ်နီၤ, ခဲလၢာ်ခဲဆ့န့ၣ်နီၤ, ပာ်ဃုာ်ဝဲဒၣ်ဒီး biometric နီၤ, biometric န့ၣ် ပှၤလဲၤဆီၣ်စုမုၢ်ကျၢၢ်သ့ၣ်နီၤ, ဒီးတၢ်တဖၣ်န့ၣ် interview အဂီၢ်ခဲလၢာ်ခဲဆ့န့ၣ်နီၤ, လီၤတဲာ်ဝဲဒၣ်နီၤ 725 ဘးမ့ၢ်နီၤ, ဒီးအဝဲန့ၣ်နီၤ ကမၤအါထီၣ်ဝဲဒၣ်ယဲၢ်ပီၢ်မ့ၢ်နီၤ. အဃိသတးန့ၣ်နီၤ လၢခံန့ၣ် နမ့ၢ်တီထီၣ်ဝဲဒၣ် citizenship န့ၣ်နီၤ အဝဲန့ၣ်အပှ့ၤန့ၣ်ကထီၣ်မ့ၢ်နီၤ, ကအိၣ်ဝဲဒၣ်လၢ 10000 ဘျဲၣ်ညါနီၤ. ဒီးတၢ်ကစီၣ်တနံၤညါအံၤ လၢ CNN ပာ်ဖျါထီၣ်ဝဲဒၣ်နီၤ လၢအဝဲန့ၣ် Trump administration နီၤ, အဝဲန့ၣ် ကီၢ်ခိၣ် Donald Trump အပဒိၣ်န့ၣ်နီၤ ကမၤအါထီၣ်ဝဲဒၣ် တၢ် immigration နီၤ, immigration ဒီး work application ဒ်သိးပှၤမ့ၢ်တီထီၣ်ဝဲဒၣ် တၢ်တမံၤမံၤဘၣ်ဃးဝဲဒၣ်လၢ immigration တၢ်နုာ်လီၤထံကီၢ်နီၤ, ဒ်သိးအဝဲန့ၣ် လီၤဆီဒၣ်တၢ်ပှၤတီထီၣ်ဝဲဒၣ် citizen မ့ၢ်ဂ့ၤနီၤ, ဒီးပှၤလၢအဟဲအိၣ်လၢထံကီၢ်ဖဲအံၤတဖၣ်ဒီး အမၤသီထီၣ်ဝဲဒၣ် green card မ့ၢ်ဂ့ၤနီၤ, တၢ်တဖၣ်န့ၣ်နီၤ ကမၤအါထီၣ်ဝဲနီၤ. ဒီးဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ ဘၣ်ဃးဝဲဒၣ်လၢ naturalization နီၤ, naturalization န့ၣ် ကဲဝဲဒၣ် ပှၤလၢအဝဲန့ၣ် အအိၣ်ဖျဲၣ်လၢထံဂုၤကီၢ်ဂၤဒီးဟဲအိၣ်ဖဲအံၤ ဒီးအဝဲန့ၣ် ကတီထီၣ်ဝဲဒၣ်နီၤ ပတံထီၣ်လၢကကဲထီၣ်ဝဲဒၣ် citizen တခါဃီလၢပဝဲပှၤကညီဖိတဖၣ်လဲၤခီဖျိဝဲမ့ၢ်နီၤ, ဒ်သိးပတီထီၣ် citizen ပလဲၤဆီၣ်စုမုၢ်ကျၢၢ် ပလဲၤ interview နီၤ, ပဒိးစဲးမ့ၣ်ဖျိအီၤန့ၣ် ပကဲထီၣ် citizen တၢ်ခါန့ၣ် ကိးဝဲဒၣ်လၢ naturalization နီၤ. အဃိသတးန့ၣ်နီၤ application fee နီၤ အဝဲန့ၣ်အပှ့ၤကထီၣ်မ့ၢ်နီၤ, တၢ်ပတံထီၣ်န့ၣ်အပှ့ၤကထီၣ်နီၤ, ဒီး အတဲဝဲဒၣ်နီၤ အဝဲန့ၣ် ဘၣ်ဃးဝဲဒၣ်လၢပှၤဃ့ထီၣ်ဒၣ် asylum နီၤ, asylum န့ၣ် ဒ်သိးပှၤလၢအိၣ်လၢထံဂုၤကီၢ်ဂၤဒီး အိၣ်လၢထံကီၢ်န့ၣ် အိၣ်ဒီးတၢ်ကီတၢ်ခဲမ့ၢ်နီၤ, အိၣ်မူတၢ်ကီတၢ်ခဲအိၣ်ဒီး ဟဲဃ့အိၣ်ကဒုလၢအဝဲန့ၣ် ကီၢ်အမဲရကၤပူၤမ့ၢ်ဂ့ၤ, ဒီးမ့တမ့ၢ်ဘၣ်ဒီး အိၣ်လၢထံဂုၤကီၢ်ဂၤန့ၣ်နီၤ ထံရူၢ်ကီၢ်သဲးခိၣ်နၢ်တနီၤန့ၣ်နီၤ မၤအၢမၤနးအီၤအဃိန့ၣ်နီၤ အဝဲသ့ၣ်ဘၣ်ဃ့ထီၣ်ကွံာ်ဒ်န့ၣ်တဖၣ်မ့ၢ်ဃ့ထီၣ်ဝဲဒၣ် asylum န့ၣ်, ဒီးလၢညါန့ၣ်နီၤ ပှၤဃ့ထီၣ်ဝဲဒၣ်တၢ်အိၣ်ကဒုမ့ၢ်နီၤ asylum န့ၣ်နီၤ တၢ်တဃ့ဝဲဒၣ်အပှ့ၤဘၣ်မ့ၢ်နီၤ. ဘၣ်ဆၣ်ဒီးခဲခဲအံၤန့ၣ်နီၤ ပှၤမ့ၢ်ပတံထီၣ်ဝဲန့ၣ်နီၤ တၢ်ဃ့ဝဲဒၣ်အ dollar 50 မ့ၢ်နီၤ. အဃိသတးန့ၣ် နမ့ၢ်ကွၢ် dollar 50 န့ၣ်နီၤ လၢကီၢ်အမဲရကၤဖိသ့ၣ်တဖၣ်အဂီၢ်န့ၣ်နီၤ တမ့ၢ်တၢ်ပှ့ၤဒိၣ်ဘၣ်. ဘၣ်ဆၣ်ဒီးနမ့ၢ်အိၣ်လၢထံဂုၤကီၢ်ဂၤနီၤ တနံၤမးနတၢ်ဟဲနုာ်မ့ၢ်လီၤလိာ်ဝဲဒၣ် 2 dollar သ့ၣ်မတၤသ့ၣ်နီၤ dollar 50 န့ၣ် ဖးအါညါမ့ၢ်နီၤ. ဒ်န့ၣ်အသိးနီၤ naturalization နီၤ application န့ၣ်နီၤ အပူၤကွံာ်န့ၣ် 640 နီၤ, 640 န့ၣ် အဝဲန့ၣ် နမ့ၢ်တတီထီၣ် ပကတဲလဲၣ် 640 ဘၣ်ဆၣ်ဒီးအံၤတီထီၣ်န့ၢ်ပှၤကတၢၢ်မၤကတဘျီန့ၣ်လၢ online န့ၣ် 725 ဘးမ့ၢ်နီၤ, 725 ဘးဝဲန့ၣ်နီၤ ကထီၣ်ဝဲဒၣ်လၢ 1160 မ့ၢ်နီၤ. အဃိသတးန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်, ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ တၢ်ဝဲအံၤန့ၣ် ကစးထီၣ်ဝဲဒၣ်လၢလါ October 2 သီနီၤ. အဃိသတးန့ၣ် ပှၤလၢအကတီထီၣ်ဝဲဒၣ် US citizenship စးထီၣ်ဝဲဒၣ်လၢလါ October ဆူမဲာ်ညါတဖၣ်န့ၣ်နီၤ နဘၣ်သ့ၣ်ညါဝဲဒၣ်လၢ application နီၤ အဝဲန့ၣ် တၢ်ပတံထီၣ်အလံာ်တခါန့ၣ် အပှ့ၤကထီၣ်မ့ၢ်နီၤ. အဃိသတးန့ၣ် သုဝဲလၢဒ်သိး မ့ၢ် ready လၢကတီထီၣ်လံတဖၣ်နီၤ သုတီထီၣ်ဆိခဲခဲအံၤန့ၣ်ဂ့ၤမ့ၢ်နီၤ. ဘၣ်မနုၤအဃိလဲၣ် ခဲအံၤန့ၣ်နီၤ နမ့ၢ်တီထီၣ်လၢ online န့ၣ်နီၤ 725 dollar လီၤနီၤ. ဘၣ်ဆၣ်ဒီးနီၤ နမ့ၢ်အိၣ်ခိးတုၤဝဲဒၣ်လၢလါ October ဆူမဲာ်ညါနီၤ, ဒီးနမ့ၢ်တကဲထီၣ်ဒံးဘၣ်ဖုး ပှၤအိၣ်လၢကီၢ်အမဲရကၤပူၤပှဲၤထီၣ် 5 နံၣ်ဒံးဘၣ်နီၤ. ဘၣ်မနုၤအဃိလဲၣ် နအိၣ်လၢအမဲရကၤပူၤ န green card အိၣ်ဘၣ်ပှဲၤထီၣ် 5 နံၣ်မး နတီထီၣ်န့ၢ်မ့ၢ်ဧါ. အဃိသတးန့ၣ် သုတၢ်လၢမ့ၢ်တပှဲၤထီၣ်ဒ်လၢသုတီထီၣ်တန့ၢ်ဒံးဘၣ်တဖၣ်အီၤဒ်န့ၣ်နီၤ ခါဆူမဲာ်ညါသုမ့ၢ်တီထီၣ်န့ၣ် အပှ့ၤကထီၣ်နီၤ. ဒီးအဝဲန့ၣ်ကမ့ၢ်ဝဲဒၣ်နီၤ 1160 နီၤ. အဝဲန့ၣ်မ့ၢ်ဝဲဒၣ် လံာ်ပတံထီၣ်အလဲနီၤ, လံာ်ပတံထီၣ်အလဲလီၤ. တၢ်ဃၣ်ဃၢၤတပာ်ဘၣ်. ဘၣ်မနုၤအဃိလဲၣ် ယနာ်လၢ ပှၤတနီၤနီၤလၢအတီထီၣ်ဝဲဒၣ် citizen လၢပှၤမၤစၢၤတနီၤနီၤသ့ၣ်န့ၣ် အဃ့ဝဲဒၣ်အဘူးအလဲလၢအမၢညါမ့ၢ်နီၤ. အဃိသတးန့ၣ် တၢ်ဒုးန့ၣ်တပၣ်ဃုာ်ဘၣ်. တၢ်ခါအံၤန့ၣ် ထဲဒၣ်လီၤလၢပဒိၣ်ဃ့နၤလီၤမ့ၢ်နီၤ. အဃိသတးန့ၣ် နဘၣ်နၢ်ပၢၢ်ဝဲဒၣ်လၢနတီထီၣ်ဝဲဒၣ် န citizen လၢပဒိၣ်န့ၣ်နီၤ ခဲခဲအံၤန့ၣ် အါကတၢၢ်န့ၣ်လီၤတဲာ် 725 dollar လီၤနီၤ. မ့မ့ၢ်ဝဲဒၣ်ဒီးတၢ်ဘူးတၢ်လဲအဂၤန့ၣ် ကဲဒၣ်လၢပှၤဃ့နၤလၢအဃၣ်ဃၢၤလီၤ တမံၤလၢပဒိၣ်ဃ့ဘၣ်မ့ၢ်နီၤ တမံၤနီၤ. ဒီး အဘၣ်မနုၤဃိဝဲဒၣ်လၢအဝဲန့ၣ် အမၤအါထီၣ်ဝဲဒၣ်လဲၣ်န့ၣ်နီၤ, အတဲဝဲဒၣ်လၢကိးနံၤဒဲးန့ၣ်နီၤ, အဝဲန့ၣ် USCIS နီၤ လၢအမ့ၢ်ဝဲဒၣ်တၢ်ကရၢကရိလၢအမၤန့ၢ်ပှၤ citizen တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ် ခိးထံခွါဝဲဒၣ် budget မ့ၢ်နီၤ, အစ့လၢကသူဝဲဒၣ်တနံၤဂီၤတနံၤဂီၤ, ဘျီဒ်န့ၣ်နီၤ ကိးနံၤဒဲးန့ၣ် အစ့ပတဲတၢ်န့ၣ် တလၢဘၣ်မ့ၢ်နီၤ, ဒီးလီၤဆီဒၣ်တနံၤညါအံၤန့ၣ်နီၤ ခီဖျိလၢ COVID-19 အဝဲန့ၣ် တၢ်ဆါတသရိာ်အဃိန့ၣ်နီၤ, အဝဲသ့ၣ်စ့ၢ်ကီးနီၤ အဝဲန့ၣ် ဘၣ်ဒိအဝဲသ့ၣ်နီၤ, အဃိသတးန့ၣ် တၢ်ဟဲနုာ်သ့ၣ်မတၤသ့ၣ် တအိၣ်ဒ်သိးလၢညါဘၣ်အဃိန့ၣ်နီၤ, အဝဲသ့ၣ်ဃ့ထီၣ်ဝဲဒၣ် Congress နီၤ, ပဒိၣ်အစ့န့ၣ်နီၤ တကဘီဒီးခံကကွဲၢ်ညါနီၤ, လၢတနံၤညါအံၤန့ၣ် ဒ်သိးအဝဲန့ၣ် တၢ်ကရၢကရိဝဲဆဲးလဲၤသးကသ့အဂီၢ်န့ၣ်နီၤ, ဃ့ထီၣ်ဝဲဒၣ်စ့လၢ Congress န့ၣ် တကဘီဒီးခံကကွဲၢ်ညါနီၤ, ဘၣ်မနုၤဃိလဲၣ်န့ၣ် အဝဲသ့ၣ်တဲဝဲဒၣ်ခဲခဲအံၤန့ၣ်မ့ၢ်နီၤ, ပှၤလၢအတီထီၣ်ဝဲဒၣ်ဒ်သိး visa သ့ၣ်မတၤသ့ၣ် လၢထံဂုၤကီၢ်ဂၤ လၢထံချၢကီၢ်ချၢတီထီၣ် visa သ့ၣ်မတၤသ့ၣ်အီၤဒ်န့ၣ်နီၤ, တအိၣ်လၢၤဘၣ် ဘၣ်သ့ၣ်သ့ၣ် တအိၣ်အါပသ့ဘၣ်လၢပှၤကဟဲဟးလိာ်ကွဲလၢ ကီၢ်အမဲရကၤန့ၣ် တအိၣ်ဘၣ် ဘၣ်မနုၤဃိလဲၣ် တၢ်ဆူးတၢ်ဆါလီၤမံၤဧါ, ဒီးအဂၤတမံၤန့ၣ်နီၤ ဒ်သိး ပဒိၣ်စ့ၢ်ကီးပံးကွံာ်ဝဲဒၣ်လၢပှၤလၢအတီထီၣ်ဒၣ် green card သ့ၣ်မတၤသ့ၣ်န့ၣ် ပံးကွံာ်ဝဲမ့ၢ်နီၤ, ဒီးစံးတၢ်န့ၣ် ပှၤလၢအအိၣ်လၢထံဂုၤကီၢ်ဂၤတီထီၣ် green card သ့ၣ်မတၤသ့ၣ်န့ၣ် ပဒိၣ်ပံးကွံာ်ဝဲ ပတုာ်ပာ်စၢၤဝဲအဃိသတးန့ၣ် တၢ်ဟဲနုာ်သ့ၣ်စှၤလီၤနီၤ, အဃိသတးန့ၣ်နီၤ အဝဲသ့ၣ်တဲဝဲဒၣ်တနံၤတနံၤန့ၣ်မ့ၢ်နီၤ, USCIS ပာ်ဖျါထီၣ်ဝဲဒၣ်လၢတနံၤတနံၤန့ၣ်နီၤ အဝဲသ့ၣ်တၢ်ဟဲနုာ်န့ၣ် စှၤလီၤဝဲဒၣ်န့ၣ်နီၤ လီၤမၢ်ဝဲဒၣ်မ့ၢ်နီၤ, စံးတၢ်န့ၣ် လွံၢ်ကကွဲၢ်ဒီးတကလီၢ်ညါနီၤ, လွံၢ်ကကွဲၢ်ဒီးတကလီၢ်န့ၣ် တမ့ၢ်တၢ်စှၤဘၣ်နီၤ, ကိးနံၤဒဲးန့ၣ် ဆိကမိၣ်စးကွၢ် ကိးနံၤဒဲးနီၤ တမ့ၢ်ထဲတနံၣ်သ့ၣ်ဘၣ်, ကိးနံၤဒဲးန့ၣ်နီၤ စှၤလီၤဝဲဒၣ် လွံၢ်ကကွဲၢ်ဒီးတကလီၢ်ညါနီၤ, အဃိသတးန့ၣ် အဝဲသ့ၣ်ဆၢထၢၣ်တကျၢၤလၢၤဘၣ်မ့ၢ်နီၤ, တၢ်ကရၢကရိဝဲန့ၣ် တၢ်ကရၢကရိဝဲန့ၣ် အနီၢ်ကီၢ်ဒ်န့ၣ် ကဘၣ်မ့ၢ်ဝဲဒၣ်လၢတၢ်ဘၣ်ဘျုးအဂီၢ်လီၤ, နာ်က့ တၢ်ဘၣ်ဘျုးစံးတၢ်န့ၣ် မ့ၢ်ဝဲဒၣ်တၢ်ကရၢကရိလၢ အပှ့ၤကလံၤတအိၣ်ဘၣ် မ့တမ့ၢ်ဒီးအပှ့ၤကလံၤစှၤမ့ၢ်နီၤ, ဒ်သိးအဒိမ့ၢ်နီၤ, နလဲၤတီထီၣ်ဒၣ် food stamp သ့ၣ်မတၤသ့ၣ် နတဘၣ်ဟ့ၣ်စ့မ့ၢ်ဘၣ်မ့ၢ်ဧါ, တၢ်ဒုးန့ၣ်ကဲဒၣ်ဒ်သိး ပှၤအိးထီၣ်ဝဲဒၣ်လၢတၢ်ဘၣ်ဘျုးဝဲဒၣ်ထံဖိကီၢ်ဖိအဂီၢ် ဒ်န့ၣ်အသိးနီၤ, USCIS စ့ၢ်ကီး ပှၤအိးထီၣ်ဝဲဒၣ်လၢတၢ်ဘၣ်ဘျုးအဂီၢ်လီၤ, ဘၣ်ဆၣ်ဒီးယံာ်ယံာ်န့ၣ် တဲဝဲဒၣ်အဆီတလဲက့ၤအသးလၢ ကကဲထီၣ်ဝဲဒၣ်ဒ်သိးအဝဲန့ၣ် private နီၤ, ကကဲထီၣ်က့ၤဝဲဒၣ်တၢ်ကရၢကရိလၢ အကမၤန့ၢ်ဝဲဒၣ်အဘူးအလဲဒီးအဝဲန့ၣ် ပတဲတၢ်လဲၣ် အမ့ၢ်ကန့ၣ် တၢ်ဘၣ်ဘျုးကန့ၣ်တဖၣ်မ့ၢ်နီၤ, အဃိသတးန့ၣ် ပတဲတၢ်လဲၣ် နကဘၣ်ဟ့ၣ်အပှ့ၤတဖၣ်န့ၣ် အါထီၣ်နီၤ, ဒ်န့ၣ်အသိးနီၤ တဲဝဲဒၣ်လၢမ့ၢ်ဘၣ်ဃးဝဲဒၣ်လၢ DACA မ့ၢ်နီၤ, DACA န့ၣ် စံးတၢ်န့ၣ် ပှၤလၢအအိၣ်ဝဲဒၣ်လၢ လီၤဆီဒၣ်တၢ် ထံကီၢ်လၢအမံၤဒ်သိး Guatemala သ့ၣ် Honduras သ့ၣ် ဒီး Mexico သ့ၣ် ထံကီၢ်ဖဲန့ၣ်တဖၣ်လၢ အဝဲန့ၣ် အဝဲသ့ၣ်ဟဲနုာ်ဝဲဒၣ်လၢကီၢ်အမဲရကၤပူၤလၢတအိၣ်ဒီးလံာ်လဲၢ်ဘၣ်, ဒီးအဖိလၢအဟဲတဖၣ်န့ၣ်နီၤ, အဖိလၢဟဲပိာ်အခံလၢအသးနံၣ်လၢအဝဲန့ၣ် 18 နံၣ်အဖီလာ်တဖၣ်နီၤ, 18 နံၣ်အဖီလာ်တဖၣ်န့ၣ် ပှၤဟ့ၣ်အီၤအဝဲန့ၣ် လံာ်တၢ်ကီလၢအမ့ၢ်ဝဲဒၣ် DACA နီၤ, လၢအဝဲသ့ၣ်ကထီၣ်ဝဲဒၣ်ကၠိအဂီၢ်မ့ၢ်ဂ့ၤ ကဃုဖံးဃုမၤအဂီၢ်မ့ၢ်ဂ့ၤနီၤ, ဒီးအပူၤကွံာ်န့ၣ်နီၤ ပှၤတဖၣ်န့ၣ်နီၤ ဘၣ်ဟ့ၣ်ဝဲဒၣ် မ့ၢ်တီထီၣ်ဝဲဒၣ်တဘျီတဘျီန့ၣ်နီၤ ဘၣ်ဟ့ၣ်ဝဲဒၣ်စ့န့ၣ်မ့ၢ်နီၤ, 275 dollar ညါနီၤ, ဘၣ်ဆၣ်ဒီးနီၤ မ့ၢ်ဘၣ်ဃးဝဲဒၣ်လၢတၢ်ခါန့ၣ်အီၤဒ်န့ၣ်နီၤ အဝဲသ့ၣ် တဘၣ်ဟ့ၣ်လၢၤဘၣ်မ့ၢ်နီၤ, အဝဲန့ၣ် တဘၣ်ဟ့ၣ်လၢၤဘၣ် အဝဲသ့ၣ်မ့ၢ်တီထီၣ်န့ၣ် လၢခံန့ၣ် free လီၤနီၤ, ဘၣ်ဆၣ်ဒီးကီၢ်ခိၣ် Donald Trump အဝဲန့ၣ် အပဒိၣ်ပာ်ဖျါထီၣ်ဝဲဒၣ်လၢနီၤ စးထီၣ်ဝဲအံၤဒီးဆူညါန့ၣ်နီၤ ပှၤလၢအဟဲဝဲဒၣ်လၢ အပူၤကွံာ်လၢအဒိးန့ၢ်တၢ်မၤစၢၤလၢ ကီၢ်ခိၣ် Obama တၢ်မၤစၢၤအဖီလာ်န့ၣ်နီၤ အဝဲတဟ့ၣ်လၢၤက့ၤတၢ်မၤစၢၤဘၣ်နီၤ, ဘၣ်ဃးဝဲဒၣ်လၢ ထံကီၢ်လံာ်လဲၢ်လၢဒ်သိးအဖိးသဲစးလၢကအိၣ်လၢထံကီၢ်ပူၤဒံတဖၣ်နီၤ အဝဲတဟ့ၣ်လၢၤတၢ်မၤစၢၤဘၣ်နီၤ တဲဝဲဒၣ်ဒ်န့ၣ်နီၤ, ဒီး မ့ၢ်ဘၣ်ဃးဝဲဒၣ်လၢ ပှၤလၢအအိၣ်ဝဲဒၣ်ဒီး DACA တဖၣ်နီၤ, ပှၤလၢအအိၣ်ဝဲဒၣ် DACA တဖၣ် မ့ၢ်ပတံၤထီၣ်ဝဲဒၣ် biometric မ့ၢ်ဂ့ၤနီၤ employment authorization မ့ၢ်နီၤ, ဒ်သိးလံာ်အကီၢ်လၢကဖံးတၢ်မၤတၢ်အဂီၢ်ဒီး ဆီၣ်ဆၢမုၢ်ကျၢၢ်ဒ်န့ၣ်တဖၣ်န့ၣ်အီၤဒ်န့ၣ်နီၤ တၢ်ဘူးတၢ်လဲန့ၣ်နီၤ ကလီၤဂာ်ဝဲဒၣ်ဒ်သိး 2017 အပူၤနီၤ, တၢ်ဘူးတၢ်လဲဒ်လဲၣ်အီၤဒ်တသ့ၣ်ညါဘၣ်, ဘၣ်မနုၤဃိလဲၣ် ဘၣ်ဃးလၢ DACA န့ၣ် အဝဲပှၤန့ၣ်လီၤဂာ် တဘၣ်ဃးဒီးပှၤဘၣ်မ့ၢ်နီၤ, ဘၣ်မနုၤဃိလဲၣ် ဝဲပဟဲလၢ refugee status န့ၣ် ပလံာ်လဲၢ်သ့ၣ်န့ၣ်လီၤဆီလီၤမ့ၢ်နီၤ, အဃိသတးန့ၣ်လီၤဆီတမံၤနီၤ, ဒီး ခဲခဲအံၤန့ၣ်နီၤ အဝဲန့ၣ် လၢအဝဲန့ၣ် USCIS အဝဲန့ၣ် အဝဲသ့ၣ်အတၢ်မၤပူၤန့ၣ် အိၣ်ဝဲဒၣ်စ့ၢ်ကီး genealogy တခါနီၤ. Genealogy စံးတၢ်န့ၣ်နီၤ ဒ်သိးပှၤလၢအဟဲဝဲဒၣ်လၢကီၢ်အမဲရကၤလၢ 19 ယၤဖှိၣ်နံၣ်ဒီး 20 ယၤဖှိၣ်နံၣ်တဖၣ်န့ၣ်နီၤ အဝဲသ့ၣ်မ့ၢ်အဲၣ်ဒိးမ့ၢ်လိၣ်ဘၣ်က့ၤဝဲဒၣ်ဒ်သိး အ certificate နီၤ အဝဲန့ၣ်လံာ်အကီၢ်သ့ၣ်လၢအကဲထီၣ်ဝဲဒၣ်ထံဖိကီၢ်ဖိမ့ၢ်ဂ့ၤနီၤ အဒိးန့ၢ်ဘၣ်ဝဲဒၣ်ဒ်သိး green card နီၤ လံာ်အကီၢ်တဖၣ်မ့ၢ်ဂ့ၤန့ၣ်နီၤ တဲဝဲဒၣ်လၢအဝဲသ့ၣ်မၤန့ၢ်ဝဲဒၣ်သ့မ့ၢ်နီၤ မၤန့ၢ်ဝဲဒၣ်သ့ ဘၣ်ဆၣ်ဒီးနီၤ အဝဲအပူၤကွံာ်န့ၣ်မ့ၢ်နီၤ တဘၣ်ဟ့ၣ်ဝဲဒၣ်တၢ်ဘူးတၢ်လဲဘၣ်. ဘၣ်ဆၣ်ဒီးခဲခဲအံၤန့ၣ်နီၤ ပဒိၣ်န့ၣ် ကစးထီၣ်ဃ့ဝဲဒၣ်တၢ်ဘူးတၢ်လဲလၢပှၤလၢအမ့ၢ်သးလီမၤန့ၢ်က့ၤဝဲဒၣ် လံာ်အကီၢ်သ့ၣ်မတၤသ့ၣ်လၢအပူၤကွံာ်နီၤ တၢ်ဂ့ၢ်တၢ်ကျိၤဒ်န့ၣ်တဖၣ်နီၤ. ဘၣ်ဆၣ်ဒီးနီၤ အဝဲန့ၣ် ကရၢတဖုလၢအမ့ၢ်ဝဲဒၣ် organize a public campaign နီၤ ကရၢတဖုလၢအဝဲန့ၣ် အကတိၤဂဲၤလိာ်စဲဒၣ် ဘၣ်ဃးဝဲဒၣ်လၢ genealogy မ့ၢ်နီၤ တၢ်ဃ့ထီၣ်က့ၤဝဲဒၣ်ဒ်သိးလံာ်အကီၢ်လၢအပူၤကွံာ်တဖၣ်အဂီၢ်ဒ်န့ၣ် အဝဲသ့ၣ် ကျဲးစၢး ပတဲတၢ်လဲၣ် တဲနၢ်ပၢၢ်ဝဲဒၣ် USCIS လၢဒ်သိးအသုတမၤအါထီၣ်ဝဲဒၣ် ပတဲတၢ်လဲၣ် တၢ်ဘူးတၢ်လဲတဂ့ၤမ့ၢ်နီၤ အဝဲသ့ၣ်ဘၣ်ဟ့ၣ်ဝဲက့ၤ နာ်က့ ဃ့ဝဲဒၣ်လၢအသုတမၤအါထီၣ်တဂ့ၤနီၤ. အဃိသတးန့ၣ်နီၤ တၢ်ဆီတလဲနီၤ ခဲခဲအံၤန့ၣ်နီၤ စးထီၣ်မုၢ်နံၤဝဲအံၤဆူညါန့ၣ်နီၤ နတီထီၣ်ဝဲဒၣ် citizenship န့ၣ်နီၤ အဘူးအလဲန့ၣ်နီၤ ကအါထီၣ်နီၤ ကအါထီၣ် ဒီးကစးထီၣ်ဝဲဒၣ်လၢနီၤ လါ October 2 သီမ့ၢ်နီၤ လါ October အပူၤနီၤ ဒီးကစးကအါထီၣ်ဝဲဒၣ်ဆံးအါလဲၣ်န့ၣ် ကထီၣ်ဘးဝဲဒၣ်လၢတမၢတပီၢ်ဃုဆူညါန့ၣ်လီၤနီၤ. အဃိသတးန့ၣ် ယဟ့ၣ်ဂံၢ်ဟ့ၣ်ဘါဒီပုၢ်ဝဲၢ်လၢအသးလီတီထီၣ်တဖၣ်နီၤ သုမ့ၢ်တီထီၣ်ဆိခဲအံၤန့ၣ်နီၤ သုတၢ်အပှ့ၤန့ၣ် ကဘၣ်ဝဲဒၣ်ဒီတဝးညါဒံးမ့ၢ်နီၤ. ဘၣ်ဆၣ်ဒီးမ့မ့ၢ်ပှၤတနီၤနီၤဒ်န့ၣ် မ့ၢ်သးလီတီထီၣ်နာ်က့တီထီၣ်တသ့ဘၣ်နီၤ နဟဲအိၣ်မ့ၢ်တပှဲၤဒံးဝဲဒၣ် 5 နံၣ်ဘၣ်ဒီးန့ၣ် နတီထီၣ်န့ၣ် တၢ်ခွဲးတၢ်ယာ်တအိၣ်ဘၣ်အဃိသတးန့ၣ် ပှၤဒ်န့ၣ်တဖၣ်အဂီၢ်ဒ်န့ၣ် ကကဲတၢ်ကီတၢ်ခဲမ့ၢ်နီၤ. အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အဆိကတၢၢ်တခါလၢတနံၤညါအံၤ ဒီးခဲအံၤန့ၣ် ပက break ဝဲဒၣ် 3 minutes ဘျီဒ်န့ၣ် ယကတဲဘၣ်ဃးဝဲဒၣ်လၢ Wells Fargo Bank အဂ့ၢ်အကျိၤနီၤ လၢအဝဲန့ၣ် ပဒိၣ်ဘျီၣ်ဒိၣ်ထးခီ ပဒိၣ်ကသမံသမိးဝဲဒၣ် Wells Fargo Bank လၢအမၤကမၣ်ဒၣ်တၢ်တခါအဃိ အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ. တဘၣ်သးပ့ၤနီၣ် subscribe လၢ video ဖီလာ်တဂ့ၤ ဟ့ၣ်ယၤ thumbs up ဒီးကွဲးလီၤသု comment န့ၣ်တက့ၢ်.